နနနနန အိၣ်လၢဒဲဒ်န့ၣ်, နနဧၢ, အမ့ၢ်နဒုးလဲၣ်န နမ့ၢ်န, တၢ်န့ၢ်ပှၤနံၣ်လီၤထူ, အိၣ်ခံနံၣ်လီၤနၤ, တၢ်န့ၢ်ပှဲၤသးဒိၣ်ဖုလီၤမးနီၤ, ဒိၣ်ဖုသီခံနံၣ် တၢ်မၤဘူၣ်ခါအံၤန့ၣ် ဟဲဝဲလၢကညီဘျၢထံခရံာ်ဖိ ပိာ်မုၣ်ကရၢ အအိၣ်လၢ Oregon USA နီၤ, Oregon USA နီၤ, ဒီး cameraman မၤမ့ၢ်ကနၤယဲၢ်သ့, မၤမ့ၢ်ဖျါကီးဒဲးနီၤ, အဝဲဒၣ် တၢ်မၤဘူၣ်ဟဲလၢခရံာ်ဖိ ကညီဘျၢထံခရံာ်ဖိ မိၢ်ကရၢ အိၣ်လၢ USA Oregon နီၤ, အဝဲဆၢလီၤက့ချဲကၠီန့ၣ် 10500 ပီ 23 ဘးနီၤ, လၢယ brother မး, ယ brother န့ၣ် အအိၣ်လၢ Omaha န့ၣ် တအဲၣ်ကိးမံၤကိးသးဘၣ် တၢ်မၤသး Facebook မံၤလၢမီၢ်သၣ်မးနီၤ, လၢသုဂီၢ်န့ၣ် အဝဲဟ့ၣ်လီၤသု 2500 ပီလၢယိၤယဲၢ်, 2500 ပီန့ၣ်ဝဲ 3 ကလီၤဒီး 200,000, တၢ်ဘျုး, တၢ်ဘျုး, ဖးဒိၣ်, ဖးဒိၣ်ဒီး, လဲၤလဲၤလဲၤ ဟဲတုၤလၢဆါဆူလံ, ဆါဆူလံ, အမံၤယဲလဲၣ်လဲၣ်, ဟါဆူ, ဆူနမ့ၢ်မလဲၣ်ဒဲး, အမ့ၢ်နၤ, နနီၢ်ဘၣ်ကွံာ်ခံ နနီၢ်ဘၣ်ဒီးလံထံ နနီၢ်ဘၣ်တတၢ်တဲတၢ်မးမးလီၤ, နနီၢ်အဲၣ်ပှၤချ့ဝဲလဲၣ်နၤ, ဟါဆူ, နနီၢ်အဲၣ်ပှၤချ့လဲၣ်ဝဲနၤ ဘၣ်ကွၢ်အိၣ်လၢနပၢ်, ဒၣ်, နကဝဲန ဒုးမုၢ်အဝဲတဲဖျိဘျီဝဲပှၤန့ၣ်, အတၢ်အိၣ်လၢပှၢ်ခိၣ်, အတုၤလၢဆိလံ အကၠီဒီးလဲၤ, လၢထံ အလီၤလၢထံဟဲက့ၤတုၤတဘၣ်ဟါ, ဒဲထံပျီနၤမ့ၢ်ယဘၣ်မနုၤနၤ, အကဲတၢ်ဆါမနုၤလဲၣ်န့ၣ်, ဒီးတၢ်ခုၣ်ဘၣ်န့ၣ်ပသိၣ်ဘၣ်တၢ်ခုၣ်အံၤနီၤ, ဘၣ်ကွၢ်ထွဲဝဲဒၣ်အဒ့ဖိမးမးလီၤနီၤ, အဆူၣ်, အပၢ်ကွၢ်ထွဲတဂၤ, အနီၢ်ကွၢ်ထွဲတဂၤ, အနီၢ်ဘၣ်ကွၢ်ထွဲက့ၤလၢမးမး, နဟးချ့ဘၣ်နီၤ, လဲၤထီၣ်လၢဖၠါချ့ဝဲလဲၣ်န့ၣ်, နကလီၤဒ်မနုၤ ဘၣ်သးမဆူၣ်, ဒီးလၢအကၠီမး အကၠီလၢအထီၣ်ဘီကီးလံ, အထီၣ်ညါဘျီပှၤဖီၣ်နီၤ, အကၠီဒိၣ်ဂၤ ဖဲအဖီခိၣ်တဂၤန့ၣ်ဒီး, အဝဲလဲၤထီၣ် လူၢ်ဘီကီးဒီးလၢကျဲ ပှၤဖီၣ်လၢကျဲလီၤ. ဘၣ်ကွၢ်ဒီးအ့ၣ်တဆံၣ်ခဲလၢာ်နီၤ, အနီၢ်လီၤကွၢ်တၢ်ဆူၣ်တၢ်န့ၣ် အနီၢ်ဘၣ်ကွၢ်ထွဲဟံၣ်ဖိဃီဖိ, ဆူၣ်, ကွံာ်ဝဲခံမ့ၢ်သ့ယဲၢ်, ကွံာ်လီၤနခံယဲၢ်, နနီၢ်ဟီၣ်လံန့ၣ် နနီၢ်ဟီၣ်လံ နနီၢ်သးဘၣ်ဒိလံ, နနီၢ်ဘၣ်ကွံာ်ခံမးမး နနီၢ်ဟီၣ်ဖဲန့ၣ်, ဟီၣ်လံ ဟီၣ်လံ, နမ့ၢ်ဟီၣ်လံကၠီဟီၣ်ယဲၢ်လီၤ, နံၣ်ဝဲန့ၣ်လီၤ, နဝဲန့ၣ်လီၤ, ဘၣ်လီၤယၤ နတူၢ်ဘၣ်န့ၣ် နတဲပၠးနတၢ်တူၢ်ဘၣ်မံၤယၤ ဘၣ်မနုၤဃိလၢနမ့ၢ်ထံၣ်လီၤလီၤ ဘၣ်မနုၤဃိလၢ နကစၢ်, နတဲပၠးဝဲ တၢ်ဂ့ၢ်ကီလၢမုၢ်ဂၢ်ဖါတံၢ်ဒၣ်, အဝဲ ဒ်သိး အဟံၣ်ဖိဃီဖိဒီး ကစၢ်ဘၣ်ကွၢ်ဆၢၣ်မဲာ်ဝဲဒီးပုၢ်ခံဂၤ, ဒီး ဒီးပၢ်တအိၣ်ဆူၣ်အိၣ်ချ့ဘၣ်, ဟဲက့ၤတုၤလံဘၣ်, ပၢ်ဟီၣ်ဆူၣ်လီၤဃီလံ, နကွၢ်, မ့ၢ်ဒၣ်အကၠီဒိၣ်ဧါ ဒီးတအိၣ်လၢၤဘၣ်ယဲနီၤ, ဟဲက့ၤလံ ဟဲက့ၤလံ ဟဲက့ၤလံ, အနၢ်, နနၢ်ဟဲက့ၤလံ နနၢ်ဟဲက့ၤလံ, နနၢ် နနၢ် နနၢ်, အိၣ်လၢဒဲဒ်န့ၣ်, နနၢ်ဧၢ, အမ့ၢ်နဒုးလဲၣ်နၢ် နနၢ်ဟးတဘၢကဆီဒီး, ပှၤအံၤတၢ်အနီၢ်ဒ် ထံတဲလီၤအနီၢ်နီၤ, အနီၢ်ဘၣ်ဒိးအလုၢ်အထံ အနီၢ်ဘၣ်မၤကဆှီဝဲ, ကဆှီလၢန့ၣ် နနၢ်, လၢနနၢ် လၢန့ၣ်, လၢန့ၣ် လၢန့ၣ် လၢလီၤလီၤန့ၣ်, ဒီးယဟဲကွဲ camera မ့ၢ်အကၠီမ့ၢ်လၢဘၣ်ဖးလီၤဒိတၢ်မူယဲလီၤဒီး ညါကဲဟဲတုၤလီၤလံ, တၢ်ဆိၣ်ဂ့ၤဘၣ်ဒီးပှၤလံ, ခီဖျိထူၣ်န့ၣ် အဝဲ အီၣ်မ့ၤနၢ်နၢ်လီၤ, အမုၢ်တိၢ်ဧါ, အီၣ်မ့ၤလဲၣ်တဲ, နၢ်နၢ်တိၢ်ဧါ, ညၣ်ထံမိၢ်တိၢ်, မတၤလဲၤယီၤလီၤ အနၢ်လဲၤယီၤဝဲဧါ, နၢ်လဲၤယီၤညၣ်ဧါ အနၢ်, ပ့ၤလၢကူဝါ, နၢ်မ့ၢ်တဲတဲဆၢတၢ်နဒၣ်တၢ်, န ဒၣ်လဲၤကၠီလၢဖၠၣ်ချုးကလဲၤဒၣ်, အက့ၤက့ၤသုးဘိသရၣ်, ယဆ့ၣ်နီၣ်ပူၤဃီလၢန့ၣ် ပဆ့ၣ်နီၣ်ကိးဂၤဒဲး ပတဲတကိးတၢ်ထံၣ်, ခဲမတၤမဲ, ဟဲကီးဒ်ဒိဒိန့ၢ်ပတၢ်ဂီၤမူဒ်, ကၠီမ့မ့ၢ်ဖးနမုၢ်ဝါန့ၣ် ကန့ၣ် မုၢ်ဟါလီၤကန့ၣ်နဂၤ, အမ့ၢ်လီၤပ့ၢ်နမၤပ့ၢ်တဲနၤယဲနၤ, မ့ၢ်နၤ, ယဲနၤ, ပ့ၢ်လၢဝါ, အတဒါန့ၣ်, ဒီပုၢ်တဒါန့ၣ်, ဒီပုၢ်တဒါတဒါပ့ပ့လီၤမ့ၢ်, ဟး, လဲၤသ့ကိးညါက့ၤနီၤ, ကၠီမ့ၢ်ဘိယဲမူနီၤ, လၢအနီၢ်လၢကွၢ်ခွဲးဒၣ်, လၢပူၤဃီပူၤ, လၢပူၤဃီပူၤခဲလၢာ်ခဲဆ့န့ၣ် အနီၢ်ဒီးပၢ်လီၤနီၤ, အဝဲဒၣ်ထံၣ်တဲမးမးလီၤဝဲနီၤ, နၢ်ဧၢ, ဟါ, ဟါ, နဟဲက့ၤ, ဟဲက့ၤမး, ဆူ, နမ့ၢ်နၢ်, တၢ်န့ၢ်ဝဲနံၣ်လၢ်ထူ, အိၣ်ခံနံၣ်လၢ်နီၤ, တၢ်န့ၢ်ပှဲၤသးဒိၣ်ဖုလီၤမးနီၤ, ဒိၣ်ဖုသးအိၣ်ခံနံၣ်က့လီၤ, အိၣ်ခံနံၣ်, ဆူ, ဝဲနၢ်, နၢ်ဝဲနံၣ်လၢ်နၢ်, နၢ်, အိၣ်တနံၣ်ဧါ, ဟါနၢ်အိၣ်နံၣ်ဧါ, ပ့လကူ, လၢဘံၣ်ဖျါမ့ၢ်လၢဝဲ, အိ, ဝဲ, အိ, ဟဲဘံၣ်ဖျါန့ၣ်မးနီၤ, လဲၤယီညါန့ၣ်မတၤ, ယီညါနၢ်ယီဝဲဧါ, မ့ၢ်ယီဝဲလီၤ, တဲ, ဖံကဲဧါ, ကၠီကၠီမး ကၠီကၠီယီညါယၤ, အကၠီ, အကၠီယီညါန့ၣ်, အကၠီလဲၤထီၣ်ဘီကီးလၢၤဘၣ်နီၤ, အကၠီန့ၣ်လဲၤထီၣ်ဘီကီးမး ဘျီပှၤဖီၣ်လၢကျဲဧါ, လဲၤတတုၤလၢဘီကီး, ပှၤဆှၢလီၤလၢမၠၣ်ဝတံၤဘၣ်, ဘၣ်လဲၤလူၤဝီပျီ, လၢမၠၣ်ဝတံၤ, မၠၣ်ဝတံၤနီၤ, အဃိန့ၣ် တနံၤအခဲအံၤန့ၣ်, အဝဲဒၣ်, အီၤနဖိဒါ ဟဲလၢ, လၢ, ဒါ, ဟဲလၢ, ဟဲလၢ, ယတဒါလၢအမိၢ်, အမိၢ်န့ၣ် တအိၣ်လၢၤဘၣ်န့ၣ် ဘၣ်ဖဲအအိၣ်ပှဲၤလါ, အီၣ်ဆံယဲၢ်သီနီၤ, မိၢ်အိၣ်ဘၣ်နီၤ, ကဲခီလၢ, ပၢ်တဲ, လၢယဲအံၤ, ပၢ်ပၢ်ကၠီ ပၢ်ပၢ်ကၠီ, တကိး, ခဲမးမ့ၢ်ဒီး ကွၢ်မ့ၢ်လိၤယဲၢ်သီ, ယဲနီၤ, မ့ၢ်ဖျါသီ, မ့ၢ်ဖျါနီၤ, အကဲလီၤနီၤ, အဝဲဒၣ်တနံၤအခဲန့ၣ် နမုၢ်ဂၤနဖါတံၢ်အိၣ်တဂၤခံဂၤ အိၣ်လၢကီၢ်ချၢထံၣ်လီၤနၤဒီးသးကညီၤဘၣ်နၤက့ၤနီၤ, နၤနီၤ, ခီဖျိလၢနဟး, ယဒၣ်ပမ့ၢ်မၤနီၣ်ဒီးယဲၢ်ထီၣ်မ့ၢ်ဟးသ့ယၤ, ပှၤသဲတဘၣ်လၢၤဘၣ်, တုၤလၢအညါ, ပှၤထီၣ်ယၤဘျီ, ပမ့ၢ်ပှ့ၤန့ၢ်ယဲၢ်ထီၣ်ဟးမ့ၢ်သ့လၢခီလီၤလီၤနီၤ, ခီလီၤလီၤတ န့ၣ်, အဃိန့ၣ် မၤဆူၣ်ကဲကဲနီၤ ပှဲၤလၢကိၣ်လၢနီၤလၢကၠီမဒုဟါနီၤ, နၤနီၤ, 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 နတဲမ့ၢ်တဲဖျၢၣ်သးမုာ်လဲၣ် နတဲနီတဖျၢၣ်ဘၣ်နၤ, ကိးလံ, ကိးလံ, ပိၢ်ထီၣ်ဝဲဒၣ်အ့စံနီၤ ဒိဝဲနီၤ, ပိၢ်ဘၣ်ပိၢ်ဘၣ်ယဲဒိဒိ, အဖီမုၢ်ကီၢ်ဒီးယဲန့ၣ် ပှၤခဲမးမ့ၢ်ဒၣ်ဝံၤတၢ်, အိၣ်ထဲကၠီလါသ့ၣ်ပှဲၤလဲၤလဲၤလီၤ, ကဲကဲနီၤ, တနံၤခဲအံၤန့ၣ်, အဝဲဒၣ်, ဟဲဆူၣ်ဝဲလၢနၤဝဲ, ဟဲဆူၣ်တိၢ်ပှ့ၤနီၤ, အနီၢ်ဒီး, အဝဲဒၣ်, အမ့ၢ်ထီၣ်အနီၢ်ခံကလီၢ်အံၤမး, အဝဲအနီၢ်ပှ့ၤဝဲဒၣ်, မုၣ်ကနီၤဖိလံဒီး တၢ်ဆဲးဃံဖိမုၢ်ဖိနီၤ, အနီၢ်လၢ, အကၢ်န့ၣ်, အဝဲအပုၢ်ဃၣ်ဃၢၤကွၢ်ဝဲ အပုၢ်ဝဲဃၣ်ဃၢၤကွၢ်ဝဲဒၣ်, ကၢ်ကဲနီၤ ဘၣ်ဒၣ်ကၢ်ဒီးအါတၢနီၤ, ဒီးနၤ, နၤတအိၣ်ဆူၣ်အိၣ်ချ့ယဘၣ်န့ၣ်နီၤ, အိၣ်ဆူၣ်အိၣ်ချ့ဘၣ်ယၤတဲန့ၣ်, ယံာ်ဘျီ, လုၢ်အီၣ်က့ၤဖိကဲလီၤဘၣ်န့ၣ်, မ့မ့ၢ် ကၠီကဟဲသုမး ဟ့ၣ်ဂံၢ်ဘါနၤနီၤ, န့ၣ်နၤဒ်ယမ့ၢ်အိၣ်ဒီးဟံၣ်ဖိဃီဖိန့ၣ် ကွၢ်ဘၣ်ကွၢ်ထွဲဒီး, ကွၢ်ဝဲ, အဲၣ်ဝဲဘၢဘၢနီၤ, အဲၣ်ဝဲဘၢဘၢန့ၣ် အဲၣ်ဝဲလၢအိၣ်အနံၣ် 20 မး, 20 အ 30 ဧါ, 20 အ 30 နၤလၢကဲဝဲ 30 ကွၢ်လၢကဲနီၤ, 30, ပှၢ်ဘၣ် 30 နၤက့ မၤဝဲအဲၣ်မးဆိဆိဒီး အဲၣ်ဝဲဆိဆိဒီး ခံဂၤဒီး ကၠီကွၢ်ခံဂၤနၤဝဲဒီးနီၤ, အ့ၣ်လီၤ, အ့ၣ်ဆါကွံာ်ခံတသ့ဒီးနီၤ, ယတဒါဒီး, တဒါဒီး အမိၢ်ပာ်တ့ၢ်အီၤန့ၣ် အိၣ် 15 သီဒီး မိၢ်သံတဒါအီၤနီၤ, အဝဲလၢဘၣ်ကွၢ် ယပာ်တ့ၢ်အီၤဒီး ဘၣ်ကွၢ်ဆၢၣ်မဲာ်ဝံၤဒီး အဖိလၢဟးကတ့ၢ်အီၤသၢဂၤညါမး ဟးဂီၤန့ၣ်ဘျီဒီး အဝဲဒီး မ့မ့ၢ်လၢအဖိမုၣ်အီၤဒီး လၢအပၢ်မၤချုးတၢ်ဒီး အဆၢကတီၢ်ဒီး အဝဲလဲၤလဲၤယလီၤ, ဘၣ်သ့ၣ်ကီးအ့ၣ်ဘၣ်ဃုသးဆံး, နအ့ၣ်ဆါကွံာ်ခံသ့လံဧါ, သ့ဧါ ဆူသ့ဧါ, အ့ၣ်ဆါကွံာ်ခံသ့လံဧါ, တၢ်တီၢ်သၢ, မ့ၢ်ကီး နီၢ်နီၢ်ဒိးလၢနထံဒီး မ့ၢ်ကီး, ယက့ၤနီၤ. တၢ်အိၣ်မူအံၤနီၤ, အဃိန့ၣ် တၢ်မၤဘူၣ်ဒံး, ပှၤက့ၤ ယဘၣ်မၤဆိကဲး မ့ၢ်မၤဆိဘၣ်က့ၤ ယသရၣ်တဲဝဲဒၣ်တၢ်ကပိာ်ဒီး တၢ်ပိာ်လီၤဘၣ်ဒီး ကၠီမ့ၢ်ကျဲဂၤ ကၠီ မ့ၢ်လီၤလံ, မ့ၢ်ဘၣ်လဲၣ်နၤ, လၢလၢလၢ နတဘၣ်မၤကၠိဖိကၠိဖိလဲၣ် ဝဲကိးကၠီ, လၢကီၢ်ယကပှ့ၤန့ၢ်ဖျၢၣ်ယဲ, ဖျၢၣ်စး တဲဘၣ်, လၢပှ့ၤဘၣ်နီၤ. အဝဲဒၣ်ပှၤမၤစၢၤတၢ်တၢတၢတဂၤန့ၣ် ခီဖျိလၢထံၣ်လီၤဝဲဒၣ်ဒီး အဲၣ်ဘၣ်ကွံ အဲၣ်ဘၣ်သုသးအိၣ်သု ကမၤဆံးမၤစၢၤသု လၢဘူၣ်သးပှ့ၤအုးသးပှ့ၤဆိကမိၣ်ပှ့ၤနီၤ, မ့မ့ၢ်ယကဲဒုးဃုဘၣ်ဝဲလဲၣ်နၤနီၤ, တၢ်အ့ၣ်ဆါမ့ၢ်ဃုကခံဝံၤလၢသ့လၢနၤကီကဲးဖိနီၤ, အဃိလၢမုၢ်ဂၢ်ဖါတံၢ်ဖှဲးန့ၣ်နီၤ, အဝဲဒၣ်မုၢ်ဂၢ်ဖါတံၢ်ဖှဲးန့ၣ် ကဲဒၣ်တၢ်မၤဘူၣ်ခါအံၤန့ၣ် ဟဲဝဲလၢကညီဘျၢထံခရံာ်ဖိ ပိာ်မုၣ်ကရၢ အအိၣ်လၢ Oregon USA နီၤ, Oregon USA နီၤ, ဒီး cameraman မၤမ့ၢ်ကနၤယဲၢ်သ့, မၤမ့ၢ်ဖျါကီးဒဲးနီၤ, အဝဲဒၣ် တၢ်မၤဘူၣ်ဟဲလၢခရံာ်ဖိ ကညီဘျၢထံခရံာ်ဖိ မိၢ်ကရၢ အိၣ်လၢ USA Oregon နီၤ, အဝဲဆိလီၤက့ချဲကၠီန့ၣ် 1,523 ဘးနီၤ, လၢတၢ်လၢက့ၤကီဘၣ်လဲၤခဲကၠီန့ၣ် အဝဲအဟ့ၣ်အခဲကၠီန့ၣ် တမၢဒီး 523 ဘးနီၤ, မ့မ့ၢ်လၢ မ့ၢ်ကနၤသ့ မ့မ့ၢ်လၢအိၣ်ဒီးခွံမၢန့ၣ် တဲဝဲဒၣ်လၢသုဂီၢ်နီၤ, လၢဆူၣ်ဂီၢ် လၢနီၢ်နီၢ် ဘၣ်ဆဲးဃံသးပှ့ၤန့ၢ်အဆ့ကၤဖိတဘ့ၣ်ခံဘ့ၣ်နီၤ, ပှ့ၤန့ၢ်က့ၤနီၤယဲနီၤ, အဃိန့ၣ်ဝဲဒၣ် မုၢ်ဂၢ်ဖါတံၢ်တဖှဲးန့ၣ် ကဲပိာ်မုၣ်ကရၢဖှဲးနီၤ အိၣ်လၢ ပိာ်မုၣ်ကညီဘျၢထံခရံာ်ဖိ ပိာ်မုၣ်ကရၢဖှဲးန့ၣ် အိၣ်လၢ Oregon USA နီၤ, ဒီးဟံၣ်ဖိဃီဖိတဖှဲးနီၤ, မၤစၢၤဝဲခွံမၢလၢသုဂီၢ်နီၤ, ခွံမၢန့ၣ် အန့ၢ်ဝဲဒၣ် 10 ဒီး 1 ကလီၢ်ဒီးပှဲၤကလးလဲၣ်, 10 ဒီး 1 ကလီၢ်ဒီး 4 ကလးနီၤ, 10 ဒီး 1 ကလီၢ် 4 ကလးနီၤ, တုၤလီၤဂ့ၤဂ့ၤလီၤနီၤ, အဝဲဒၣ် ယကၠီဒီးနီၤနီၤ, တုၤလီၤဂ့ၤဂ့ၤလီၤ လၢနဖိဒိၣ်ခံဂၤသၢဂၤအိၣ်ဒီး ယသဒါသ့ၣ်အီၣ်လၢနထံၣ်ဒီး အီၣ်လၢဝဲဒၣ်ဂၤဒုးနီၤ, အီၣ်လၢက့ဘၣ်နီၤ, အဃိန့ၣ် အဝဲဒၣ်မုၢ်နီၤနီၤ, တၢ်ခါယၤဒုးဒီး တၢ်အံၤနီၤ, 10 ဒီး 1 ကလီၢ်ဒီး 4 ကလး တၢ်ခါနီၤ, ဆူၣ်နီၤလၢဂီၢ်နီၤ, ဖီခါဒံးဖီ ပဟဲဖဲလဲၣ်န့ၣ်, ပဟဲဖဲလဲၣ်, ပဟဲဖဲလဲၣ်, ဖီခါဖဲကဲနီၤ, ဖီခါ, ကၠီမ့ၢ်မ့ၢ်ဖးဒိၣ် camera man န့ၣ် အဲၣ်ဒိး ဖီမ့ၢ်ဂၢၢ်, ဖီမ့ၢ်ဂၢၢ်, ယဲနီၤ, အဝဲခံဂၤတဂၤန့ၣ် ကဲဒၣ်ယကၠီ, ယ brother မး, ယ brother ဟီန့ၣ် အအိၣ်လၢ Omaha န့ၣ် တအဲၣ်ကိးမံၤကိးသးဘၣ် တၢ်မၤသး Facebook မံၤလၢမီၢ်သၣ်မးနီၤ, လၢသုဂီၢ်န့ၣ် အဝဲဟ့ၣ်လီၤသု ခံမၢယဲၢ်ပီၢ်လၢယိၤယဲ, ခံမၢယဲၢ်ပီၢ်န့ၣ်ဝဲ 3 ကလီၢ်ဒီး 2 ကလး, wow, ဒဲကံ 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 ဒဲကံ, တဘၣ်ဒီး, 3 ကလီၢ်ဒီး 2 ကလးနီၤ တၢ်ခဲအံၤနီၤ, အံၤနီၤ, အဝဲဒၣ်နကၠီမီၢ်သၣ်နီၤ ထံၣ်လီၤဝဲဒၣ်ဒီး, အဝဲဒၣ် ထံၣ်လီၤသုဒီး သးအိၣ်သုမၤစၢၤသု, ခီဖျိလၢ တဘၣ်ဂီၢ်ဖီဆံၣ်ဘၣ်မးနီၤ, ပပၢ်ဘၣ်ကွၢ် က့ၤသုတနၤကီကဲ ပၢ်အိၣ်ဆူၣ်အိၣ်ချ့ ပပၢ်ဘၣ်ပူၤမးမး နီၤနီၤပူၤမးမးအံၤလီၤနီၤ, ပူၤမးမး တဲလၢလၢဘၣ်ပူၤဝဲ, ပူၤမးမးလီၤနီၤ, တၢ်ပူၤန့ၣ်လၢၤဝဲ ဘၣ်က့ၤ ဘၣ်က့ၤကၢ်ပူၤမ့ၢ်န့ၢ်အဘျီဒုး, မ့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 နီၤ, အခံအဝဲဒၣ် 3 ကလီၢ်ဒီး 2 ကလီၢ်နီၤ တၢ်ခါအံၤနီၤ, အံၤတၢ်ခါအံၤဟီန့ၣ် တၢ်ခံကလီၢ်ဟီန့ၣ် ယကဟ့ၣ်လီၤဝဲဒၣ်လၢ အနီၢ်နီၤ, တၢ်ခါလၢအနီၢ်ဘၣ်ကွၢ်ထွဲဒၣ်နၤနီၤနီၤအံၤ, လၢဂီၢ် special ဘၣ်ပှ့ၤတၢ် ပှ့ၤန့ၢ်မုၣ်ကနီၤဖိယကန့ၣ် ဘၣ်ပှ့ၤန့ၢ်ဝဲဒၣ်ဆံကူဆံကၤလၢဂ့ၤဂ့ၤဖိကဲးမ့ၢ် ခံကလီၢ်ယဲၢ်ယဲၢ်, ယဲၢ်နီၤ, တၢ်ခါအံၤဟီဒီး ပာ်လၢဆူၣ်ဆူၣ်အ့ၣ်ပှ့ၤ, ဘၣ်ပှ့ၤအီၣ်အ့ၣ်လၢဂ့ၤဂ့ၤ, ဘၣ်ပှ့ၤအီၣ်မ့ၤဘုသး, ဘၣ်ပှ့ၤအီၣ်ဝဲကိၣ်, ဘၣ်ပှ့ၤအီၣ်နၢ်နၢ်, ပပၢ်ပှ့ၤအီၣ်သံၣ်ပှ့ၤ ဘၣ်ပှ့ၤနီၤ, ပပၢ်အိၣ်ထူၣ်ဘၣ်ယဲၢ်နီၤ, တၢ်ခါအံၤဟီန့ၣ် တၢ်ခံကလီၢ်လၢနီၢ်နီၢ်နီၤ နီၢ်နီၢ် ဆံကူဆံကၤပှ့ၤနီၤ, ပှ့ၤညါတဲာ်မ့ၢ်သ့ထံမးမးဘၣ်ပ့ၢ်ဘၣ်နီၤ, စံးဘျုးဘၣ်ဝဲဒၣ် ပိာ်မုၣ်ကရၢ ကညီခရံာ်ဖိ ကညီဘျၢထံခရံာ်ဖိပှဲၤ ဒီးဟံၣ်ဖိဃီဖိနီၤ, ဆှၢလီၤတၢ်မၤဘူၣ်တုၤလၢခွံကမၢ, ဒီးလၢဝဲဒၣ်ယကၠီမီၢ်သၣ်စ့ၢ်ကီး တအဲၣ်ကိးမံၤကိးသၣ်ဘၣ်မး အဝဲ Facebook မံၤလၢမီၢ်သၣ်နီၤ အဝဲအိၣ်လၢ ဝဲဒၣ် Omaha, ဆှၢလီၤဝဲဒၣ်စ့ၢ်ကီး ခံမၢယဲၢ်ပီၢ်လၢသုဂီၢ်နီၤ အံၤနီၤ တၢ်ခါပာ်ဖှိၣ်ချ့ကၠီနီၤ အံၤနီၤ, ဒီး 10 ဘျဲၣ်ညါအံၤနီၤ ခံကလီၢ်ဘျဲၣ်ဘျဲၣ်နီၤ, အဃိန့ၣ် တဲစံးဘျုးဆူလၢမုၢ်နံၤယါ, တဲဒ်ဆူ တၢ်ဘျုးဒီး တၢ်ဘျုး တၢ်ဘျုးဆံးဘၣ် ဖးဒိၣ် တၢ်ဘျုး တၢ်ဘျုးတဲဒ် တၢ်ဘျုး ယဆူၣ်တၢ်ဘျုး တၢ်ဘျုးတဲ တၢ်ဘျုး တၢ်ဘျုး ဖးဒိၣ် ဖးဒိၣ်ဒီး နီၤ. တဖၣ်ဃါတခါနီၤ, နၤန့ၣ်တဲဒ်မးနၤ, နၤ, နၤနံၤကဲသ့နၤ, ကလ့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 , ဒ်နံၤလၢၤဘၣ်က, ကလ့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 , ထိယၤတဂၤ ခဲထိယၤဝဲဖုးဝဲလဲၣ်နၤ, မ့ၢ်လီၤန့ၣ် နတဲစံးဘျုးစံးယွၤမ့ၢ်နမံၤယါနၤ, တၢ်ဘျုးဒိၣ်မး သုမ့ၢ်မၤစၢၤယၤသးခုဒိၣ်မး, တၢ်ဘျုးဖးဒိၣ်, တၢ်ဘျုးဖးဒိၣ်, အနီၢ်န့ၣ်မ့ၢ်ထံၣ်ယၤပှဲၤပှဲၤနီၢ်န့ၣ် တၢ်တူၢ်ဘၣ်လၢအသးပူၤအိၣ်စ့ၢ်ကီးလီၤ မ့ၢ်ထံၣ်လီၤ, မ့ၢ်ဟီၣ်န့ၣ် ယမိၣ်သးဟီၣ်ယံၤလီၤ အဝဲကဲဝဲဒိၣ်ကၠီအံၤလီၤ, တၢ်တူၢ်ဘၣ်မၤခီဖျိလၢဘၣ်ကွၢ်ဆၢၣ်မဲာ်က့ၤဒီး ပုၢ်ဘၣ်ကွၢ်မူးအံၣ်မူးဆံၣ်ဝဲဘၣ်မၤယါဒီး နတချုးယဲ ကလဲၤက့ၤလၢအယံၤယီၤသ့ဘၣ်ယဲဘၣ် တၢ်ကဘၣ်ကွၢ်ပုၢ်ဒ့ကလံၤ, လၢကိၣ်လိာ်တိာ်လံမး, မၤမၤယဲလဲၣ်တၢ် ကိၣ်လိာ်တိာ်လံ, ကိၣ်လၢ ဘၣ်သးလဲၤဝဲလဲၤတသ့ဘၣ်, မ့ၢ်ဝဲမ့ၢ်ဝဲ, ဘၣ်သးလဲၤသးမုၢ်ကီး မုၢ်သးလဲၤ မုၢ်သးလဲၤယဲယဲနီၤ, ဘၣ်သးလဲၤဝဲလဲၤသ့ဘၣ်ယဲဘၣ်ကွၢ်ဝဲ, အပုၢ်ခံဂၤ အံၤ, တၢ်နီၤ, ဝဲအံၤ cameraman ဂၤ အဝဲသးဝဲလၢ ကိးဖျိကပိၢ်ဘၣ်ဒီး အဝဲပျံၤလၢကစၢ်ကျီအံၤလီၤ ယပုၢ်ဂၤသးစိး, မ့ၢ်န့ၣ် နအိၣ်ပှဲၤနံၣ်လီၤ, 18 နံၣ်နီၤ, ဒီးလၢ မိၣ်သးဟးဂ့ၤတၢ်ယဲလၢကစၢ်ကျီတၢ်အံၤနီၤ, ဘၣ်သးဟးဝဲတၢ်, မ့မ့ၢ်ဘၣ်လၢ ပုၢ်ဒ့ကလံၤမ့ၢ်မူမ့ၢ်နီၢ်လၢတၢ်ကၢ်ဟးသ့ဝဲ, ဟးဃ့ဟးဂ့ၤဒီး, အမ့ၢ်ဟးဘၣ်နီၤဒီး နမၤဘၣ်လီၤဝဲလဲၣ်, မၤဘၣ်လီၤဘၣ်, ကွၢ်ကနၤယဲနီၤ, နတၢ်အံၤမ့ၢ်အိၣ်ဝဲ အဘၣ်အိၣ် အမ့ၢ် ဟးက့ၣ်ဖဲတၢ်ခိၣ်တၢ်ဃၢၤဒီး ယဘၣ်အိၣ်, အဖီတ့ၢ်အီၣ်တၢ်ဝဲလဲၤလဲၤသ့, အဝဲလဲၤလဲၤဝဲ, တ့ၢ်အီၣ်ဖီအီၣ်ဘၣ်စံၣ်ဃာ်န့ၢ်တၢ်မ့ၤ ဘၣ်ဘျၢၣ်န့ၢ်တၢ်ထံဧါ, ဘၣ်သ့န့ၢ်တၢ်ဘံၣ်ကျိၤခီ, တၢ်လၢသ့န့ၣ်, ဘၣ်ဆှုၣ်န့ၢ်တၢ်ဆ့ယါ, ဘၣ်ဝဲဝဲမိၣ်သးဟးလၢကွဲးယဲယဲနီၤ, တၢ်မူကီးလဲၤလၢပျီလၢဖၠါသဲးနီၤ, ပှၤတဲမၤမၤမၤဘူး မိၣ်သးလၢဖၠါလဲၤတချုးဘၣ်ဝဲနီၤ, ပှၤတၢ်ခါနၤအီၤကဲ, တၢ်ဒိၣ်အသီဒီးမိၣ်သးဟးလၢပှၤလဲၤအီၣ်မိၢ်ကံၣ်စုတစ့ၢ်ဝဲနီၤ, တၢ်ဖဲဘူး ဖဲဖၠါဒ်ဒါလဲၣ် ကၢ်မ့ၢ်လဲၤခီဘၣ်လဲၤန့ၢ်ဆူၣ် မၤဘၣ်ယဘိဘိယဲနီၤ, သးမ့ၢ်ဆူၣ်, နမ့ၢ်ဟီၣ်ယမိၣ်သးဟီၣ်ယလီၤယဲဒၣ်ယၤန့ၣ်, နတၢ်ကတၢ်တူၢ်ဝဲနီၢ်ပှၤမုၣ်ဂၤဒီးနၤယၤကွၢ်ယပှၤပုၢ်ဝဲယဲနီၤ, နာ်က့ဒၣ်နၤနတတဲစံးဘျုးနနီၢ်နီတမံၤလၢတၢ်ခၢၣ်စးန့ၣ် ဟ့ၣ်စံးဘျုးနီၢ်နီတမံၤမး, စံးဘျုးဖးဒိၣ်နီၤ တဲနသ့န့ၢ်ထံပူၤမးမးန့ၣ် တဲန့ၣ် ကဆိၣ်ယနၤတဲနၤ, ဆိၣ်တဲနီၤဒ်တၢ်ဘၢးနီၢ်နီၢ်တဲန့ၣ်, တၢ်ဘၢးတဲ, နီၢ်နီၢ်, နီၢ်နီၢ်, တၢ်ဘၢးဖးဒိၣ်, နသ့န့ၢ်ထံပူၤမးမးလီၤတဲနၤ, စံးဘျုးနီၢ်နီၢ် အဒိၣ်ဒိၣ်တဲဘၣ်စံးဘျုးနီၢ်နီၢ်ပၢ်ပၢ်နီၤ, နီၢ်နီၢ်, နီၢ်နီၢ်ဟီၣ်လီၤ နီၢ်နီၢ်နၢ်ဟူတၢ်ပုၢ်ကလုၢ်နီၢ်နီၢ်ဟီၣ်လံနီၤ, အဃိန့ၣ် နတဲတၢ်မံၤမံၤယါဒ်လဲၣ်, တဲစံးဘျုးစံးဖှိၣ်တၢ်မံၤမံၤယါ ဟဲကွၢ်ဆၢပှၤကါ ပစံးဘျုးဖးဒိၣ်ညါ တၢ် ဝဲဒၣ်နမၤကဲအီၣ်ကဲယဲဘၣ်ဒီး အဝဲဟဲ အသ့ပှၤကါဒီး ပသူၣ်ခုသးခုဖးဒိၣ်ညါ, မ့ၢ်န့ၣ်ဝဲပူၤ တၢ် ပှၤကဲဘုဘ့ၣ်ခုသး တၢ်အီၣ်တၢ်အီဒံးဒါ ဝဲ ဘၣ်ခီခီဒီးပလီၤဂ့ၤ ပသံပှ့ၤတၢ် ပသံပှ့ၤအိၣ်ယ တၢ်မၤတဘၣ်တၢ်လၢ ဘၣ်လၢမၤကဲအီၣ်ကဲဝဲယါပှၤ ဒ်ထီၣ်မးယူၤဘီၣ်ယံၤဘၣ်, ဒီးဃိန့ၣ်ဒီး ဖိဒံပြီကဒီးဒီးမၤသ့က့ၤသ့, မ့မ့ၢ်လၢညါခါဒီး ဘၣ်ကိၢ်ဘၣ်ဂီၤကဘၣ်နၤ, ဘၣ်ဝံ ဘၣ်လဲၤဆါတၢ်ပလဲၤ ဘၣ်ဝံ ဝံချၢပလဲၤထီၣ်ဆါပဟဲက့ၤပှ့ၤအီၣ်ဂ့ၤ ကိၣ်ဖိနီၢ်ဖိ န့ၣ်က့ၤ, ပှၤမ့ၢ်ဘျီညါဒီး ဝံတၢ်န့ၣ်လၢၤဘၣ်, ခီဒီးသုဟဲအါတ့ပှၤယါဒီး တၢ်ဘျုးဖးဒိၣ်ညါက့ၤ, မ့ၢ်မ့ၢ်မ့ၢ်, တၢ်ဘျုးဖးဒိၣ်လီၤနီၤ, တၢ်ဘျုးဖးဒိၣ်လီၤ, တဲတၢ်ဘျုးဖးဒိၣ်, တၢ်ဘျုး ဖးဒိၣ်, တၢ်ဘျုး, ဝါ, ပလကူဝါ, ပလကူဝါ, ပှၤနမၤတံၢ်ဟဲတဲယၤနီတဘျီစ့, နဟဲထီၣ်ယၤနၤ, နပျံၤယၤ, အပျံၤတၢ်မ့ၢ်အနၢ်တၢ်မ့ၢ်အနၢ်ယၤဘၣ်လီၤနၤ, နနၤ, ကလကလ, ကလကလ, လၢကိရံၣ်ဝဲန့ၣ်, ကလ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 , ကလကလ, အဆါကဲနီၤ, မၤတၢ်နၢ်ဒၣ် အိၣ်လၢပှၢ်ဝံၤထံၣ်ကံဝဲပှၢ်နမၤကွဲး, န, နကွၢ်ဝဲလံတကံဒဲးဘၣ် ယထံၣ်ဝဲန့ၣ်လၢပှၢ်ပူၤဒီး ဒိၣ်ဖုကဲအံၤဘၣ်ဒီး မ့ၢ်အိၣ်ဝဲလၢပှၢ်ပူၤအိၣ်န့ၣ် အဝဲန့ၣ်သဲတၢ် နတဲသိးလၢ အတွၢ်နၢ်သမူသကိးယအိၣ်လၢဝီပူၤနီၤ လဲၤ လဲၤ တွၢ်နၢ်ယံၤ တၢ်ဘၣ်ဃီဃီဒီး မူကိးဟဲ ဒီး မ့ၢ်ဆှးဒီးမူကိးမၤဘၣ်ဘၣ် တအ့ၣ်တဆံၣ်နီၤ တအ့ၣ်တဆံၣ်ဘၣ်ဃီဃီဒီးတၢ် နၢနဖု မူကိး မ့ၢ်ပလဲၤအိၣ်ဝဲ လၢပှၢ်ပူၤ ဒီး တဲဒၣ် တၢ်ခွါညါတၢ်ကၠီၣ်ဒီးဂ့ၤအါဘၣ်ဒီး ကံလၢပှၢ်ပူၤဒံးဒါယဲနီၤ ကံလၢပှၢ်ပူၤဒံးဒါယဲန့ၣ် တၢ်ဘျုးနီၤ မုၢ်နီၤယဲနီၤ ပာ်သးမုၢ်ဆူၣ်ဆူၣ် တၢ်ဘျုးဖးဒိၣ်နီၤ ဆူၣ်နီၤ bye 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 ဆ့ၣ်တလ့ဒ့ၣ်နီၤလၢနၢ်ဝဲ နၢ်နၢ်တၢ်ဘဲဘဲတၢ်ကဲးဘၣ် ကလ့ကလ့ အသးဟဲထီၣ်တၢ်သ့ယၤဝဲ အသးဟဲထီၣ်သ့ယၤ ကလ့ကလ့ကလ့ တကရံၣ်ဝဲ နအကတွၢ်န နကွၢ် အကွၢ် အကွၢ် အကွၢ်န နတဲဆၢဝဲစ့အါ ကဲကဲဒါတဲအါတမံၤယဲ လၢ စံးဘျုးလၢတၢ်ဘျုးနီၤ ဆိချံမၤနၢ်ကဲ မ့ၢ်မ့ၢ်မ့ၢ် ယမံတဘျဲဝဲသ့ၣ်ကၠီမဲာ်န့ၢ်ဘၣ်ဒီးနီၤ ကၠီကျိပျီ ကၠီကျိပျီလဲၣ် ကဲ bye bye တၢ်ဘျုးဖိ ကိးဂၤနီၤ.